Hello hello, စံးဘျုးကစၢ်ယွၤနီၤ, တနံၤညါအံၤ ပအိၣ်ဘှံးနံၤမးနီၤ, နာ်က့ဒီး ယဲမၤစၢၤဖုတဂၤအံၤမးနီၤ, ဖုတဂၤယဝဲအိၣ်ထီၣ်တဂၤလီၤ, ဒ့တအိၣ်ဘၣ်ဖိတအိၣ်ဘၣ်ဒီး အဟံၣ်ဂ့ၤစ့ၢ်ကီးတဂ့ၤတဝါဘၣ်, နာ်က့ဒီး တၢ်လၢအအိၣ်ဒီးယၤတစဲးတမှဲး, ယဘၣ်ဆိၣ်ဂ့ၤဆိၣ်ဝါအဃိဒီး ယဲစ့ၢ်ကီးဒီး ယဟဲဟ့ၣ်ကဒါဒီး တၢ်ဆိၣ်ဂ့ၤဆိၣ်ဝါလၢဖုတဂၤအံၤအဂီၢ်, အဃိဒီး တနံၤညါအံၤ တၢ်လၢယဟဲမၤစၢၤတမ့ၢ်အါဘၣ်နီၤ, အိၣ်ဒီးယဟဲမၤစၢၤဘျုးသးတဘိ, ဝံၤဒီး ဆိကမိၣ်တဘိ, ဝံၤဒီး မၤမၢ်ခံဘိလီၤမးနီၤ, တၢ်တအိၣ်လၢယၤစဲးတမှဲးလီၤ, အဃိဒီးပဒီပုၢ်ဒီဝဲၢ်လၢ အိၣ်လၢကီၢ်ချၢသ့ၣ်တဖၣ်ဒီး မ့ၢ်အဲၣ်ဒိး မ့ၢ်သူၣ်အိၣ်သးအိၣ် မ့ၢ်အဲၣ်ဒိးမၤစၢၤ ပဖုတဂၤဒ်မၤစၢၤသ့နီၤ, အဃိန့ၣ် ပဒုးပျးသုတၢ်အိၣ်မူနီၤ, အဃိ တနံၤညါ ယဟဲမၤစၢၤအံၤ, ယဟဲမၤစၢၤဝဲဒၣ်ဖုတဂၤအံၤ, အဝဲတဲဝဲဒၣ် တၢ်အိၣ်လၢ ယဟဲမၤစၢၤအီၤဘျုးသးတတဲ, ဘျုးသးတတဲဝံၤဒီး မၤမၢ်, မၤမၢ်လၢဆိကမိၣ်, အဟံၣ်ဒ် ဒ်သုသ့ၣ်ညါအသိးလီၤမး ယဟံၣ်ဒ်ပျးသ့ဟံၣ်တစဲးမးနီၤ, အဃိန့ၣ် ယကဟ့ၣ်ကွၢ်သု အဟံၣ်ကိးပူၤမ့ၢ်ဂ့ၤ အဟံၣ်ဖဲလၢ်မ့ၢ်ဂ့ၤ, အအိၣ်တဂၤလီၤ, အဃိဒီး ဒီပုၢ်ဒီဝဲၢ်တမူတကိး, ပှၤလၢမ့ၢ်အဲၣ်ဒိးမၤစၢၤဒီးမၤစၢၤသ့မး ယကဟ့ၣ်ပျးသု အဟံၣ်ဒီတဖျၢၣ်လီၤ, အဝဲအိၣ်လၢထံကျိနံၤနီၤ, ယကဒိပျးသုအဟံၣ်ဒီဖျၢၣ်မးနီၤ, အအိၣ်လၢသူမဲကျိနံၤ မ့ၢ်ဝံၤမး ယကပျးလၢသူမဲကျိမး ခဲကဲယကပျးဆိလၢဟံၣ်မး, ယကဟ့ၣ်ပျးဟံၣ်ဒီဖျၢၣ်လီၤမး. ယကဲဝဲဒၣ်ပပှၤကလုာ်လီၤမးနီၤ, ပှၤကညီလီၤ, ပှၤကညီကလုာ်လီၤ. အဃိဒီး အဝဲလိၣ်ဘၣ်တၢ်မၤစၢၤယဲမး, လိၣ်ဘၣ်လၢပကတ့န့ၢ်အဟံၣ်အဃီ, နာ်က့ဒီး ယဲယအဲၣ်ဒိးမၤစၢၤအီၤယဲ နာ်က့ဒီး ယမၤစၢၤအီၤတသ့ဘၣ်အဃိဒီး ဒီပုၢ်ဒီဝဲၢ်တမူတကိးလၢ မ့ၢ်အဲၣ်ဒိးမၤစၢၤသ့ဘၣ်မၤစၢၤသ့, ယဟ့ၣ်ပျးသုမးနီၤ. အဟံၣ်ဒ်လၢသုသ့ၣ်ညါတၢ်အသိးလီၤအံၤ. ဟ့ၣ်ပျးသုမးနီၤ. အဃိဒီးမ့ၢ်အဲၣ်ဒိးမၤစၢၤလီၤမၤစၢၤသ့ဝဲ, ယဲယဘၣ်ဆိၣ်ဂ့ၤဆိၣ်ဝါဒီး တၢ်လၢအအိၣ်ဒီးယၤတစဲးတမှဲးန့ၣ် ယဟ့ၣ်မၤစၢၤဆိ ပှၤဖှီၣ်ဖိယာ်ဖိတစဲးတမှဲးအံၤ, ဘၣ်မနုၤအဃိလဲၣ် ကစၢ်ခရံာ်အီၤတဲဝဲလၢ ပကဲပှၤခရံာ်ဖိ ပမ့ၢ်မၤဘၣ်ပှၤစံးကတၢၢ်န့ၣ် မ့ၢ်ပမၤဘၣ်မးနီၤ. အဃိဒီးအံၤ အဟံၣ်ဒီတဖျၢၣ်ဟ့ၣ်ပျးသု, သုသ့ၣ်လီၤ, သုသ့ၣ်ညါလီၤအံၤ, အဝဲအိၣ်လၢ တခီဘ့ၣ်ကွံမးနီၤ, အဝဲအိၣ်ဘူးလၢသူမဲကျိမးနီၤ, သူမဲကျိန့ၣ်, ဟ့ၣ်ပျးသုသူမဲကျိလၢန့ၣ်, ယမူကီး, ပျးသုခဲလၢာ်လီၤနီၤ, အဝဲအိၣ်ဘူးလၢသူမဲကျိအံၤ သူမဲကျိဒိၣ်လီၤခဲ, လၢလံပာ်ဒီးကဲဝဲယိၤကီၢ် လၢပာ်ဒီးကဲပညီကီၢ်, အဒၢးပူၤအံၤ, အအိၣ်တဂၤလၢသ့ၣ်ညါတၢ်လီၤအံၤ, ဒ်သိးတၢ်ဖီအီၣ်တ့ၢ်လီၢ်မ့ၢ်ဂ့ၤ တဘၣ်ဂီၢ်ဘၣ်ဒွးဘၣ်အံၤ, ယတၢ်ဆိကမိၣ်မ့ၢ်ဂ့ၤ တဘၣ်ဂီၢ်ဘၣ်ဒွးမးနီၤ, အဃိဒီး သုမ့ၢ်အဲၣ်ဒိးမၤစၢၤဒ်သုမၤစၢၤသ့, ယဲအီၤဒီး ယဟဲမၤစၢၤစဲးမှဲလီၤမး, တၢ်အံၤတၢ်အိၣ်တစဲးမှဲအံၤလီၤအဃိန့ၣ် တၢ်လၢအိၣ်ဒီးယၤစဲးမှဲန့ၣ် ဟဲမၤစၢၤတစဲးမှဲအံၤလီၤ. ခဲလၢ မိၢ်ဂ့ၤသၣ်လၢအကအီၣ်ဝဲအဂီၢ်မး ခဲမးတအိၣ်မးမးနီၤ, အဃိဒီး သုမ့ၢ်သူၣ်အိၣ်သးအိၣ် သုမ့ၢ်အဲၣ်ဒိးသးကညီၤဒီး သုမ့ၢ်အဲၣ်ဒိးမၤစၢၤမၤစၢၤသ့လီၤ, အံၤအိၣ်ဒၣ်အံသၣ်, နာ်က့ဆိကမိၣ်ဒီး ယဟဲကၠီၤန့ၢ်ဝံၤဒ်ကဲ ယဟဲကၠီၤန့ၢ်လၢမမး, တဘျုးသး အဝဲဟံၣ်ဃီ, ယဟ့ၣ်ပျးသုခဲလၢာ်လီၤ, သုကွၢ်လၢအံၤ, သုကွၢ်လၢအဟံၣ်ခိၣ်အံၤမးအံၤ, လီၤဖျိလီၤကၠီၤထဲအံၤ, လီၤဖျိတကဲ, တကဲအံၤ, လီၤဖျိတမီၢ်အံၤ မူခိၣ်မ့ၢ်စူၤဒီး, ယဆိကမိၣ်အဝဲမံဘၣ် ကိးညါ ဖးကိးညါမးနီၤ, အဃိန့ၣ် ဟ့ၣ်ပျးသုကွၢ်သုကွၢ်ဟံၣ်ခိၣ်အံၤ, ဖျိလီၤကၠီလံအဟံၣ်ခိၣ်အံၤန့ၣ်, ဟ့ၣ်ပျးသု, ဟ့ၣ်ပျးသုခဲလၢာ်ခဲဆ့မးနီၤ, အဃိန့ၣ် မူကီး သုမ့ၢ်အဲၣ်ဒိးမၤစၢၤသုမၤစၢၤသ့နီၤ, တၢ်ဘျုးလီၤ, ဟ့ၣ်ပျးသုယဲန့ၣ် တၢ်ဘျုး, ယွၤဆိၣ်ဂ့ၤသုကိးဂၤဒဲး. Hello hello, စံးဘျုးကစၢ်ယွၤနီၤ, တနံၤညါအံၤ ပအိၣ်ဘှံးနံၤမးနီၤ, နာ်က့ဒီး ယဲမၤစၢၤဖုတဂၤအံၤမးနီၤ, ဖုတဂၤယဝဲအိၣ်ထီၣ်တဂၤလီၤ, ဒ့တအိၣ်ဘၣ်ဖိတအိၣ်ဘၣ်ဒီး အဟံၣ်ဂ့ၤစ့ၢ်ကီးတဂ့ၤတဝါဘၣ်, နာ်က့ဒီး တၢ်လၢအအိၣ်ဒီးယၤတစဲးတမှဲး, ယဘၣ်ဆိၣ်ဂ့ၤဆိၣ်ဝါအဃိဒီး ယဲစ့ၢ်ကီးဒီး ယဟဲဟ့ၣ်ကဒါဒီး တၢ်ဆိၣ်ဂ့ၤဆိၣ်ဝါလၢဖုတဂၤအံၤအဂီၢ်, အဃိဒီး တနံၤညါအံၤ တၢ်လၢယဟဲမၤစၢၤတမ့ၢ်အါဘၣ်နီၤ, အိၣ်ဒီးယဟဲမၤစၢၤဘျုးသးတဘိ, ဝံၤဒီး ဆိကမိၣ်တဘိ, ဝံၤဒီး မၤမၢ်ခံဘိလီၤမးနီၤ, တၢ်တအိၣ်လၢယၤစဲးတမှဲးလီၤ. အဃိဒီးပဒီပုၢ်ဒီဝဲၢ်လၢ အိၣ်လၢကီၢ်ချၢသ့ၣ်တဖၣ်ဒီး မ့ၢ်အဲၣ်ဒိး မ့ၢ်သူၣ်အိၣ်သးအိၣ် မ့ၢ်အဲၣ်ဒိးမၤစၢၤ ပဖုတဂၤဒ်မၤစၢၤသ့နီၤ, အဃိန့ၣ် ပဒုးပျးသုတၢ်အိၣ်မူနီၤ, အဃိဖုယအဲၣ်ဒိးမ့ၢ်နတဲအါကဲကဲမး မ့ၢ်နတဲအါမ့ၢ်ယၤ တဲ ဖျါစ့ဧါ, ကဲဒီးမ့ၢ်နတဲအါတစဲးမး, အဒိဒီးနအဲၣ်ဒိးမၢ နဖိလံၤဧါ ပုၢ်ဝဲၢ်ဧါ မူကီၢ်ဧါ ပှၤလၢ မ့ၢ်သူၣ်အိၣ်သးအိၣ်နၤမး, တဲဒီးမ့ၢ်နတဲအါတစဲး, တဲမ့ၢ်ဘၣ်နဖံခွါသ့လၢၤဘၣ်, နဖံခွါ, တၢ်ဝဲကဲတဲညီနုၢ်ယဘၣ်မး, တဲဘၣ်ယၤ, နဖံခွါမ့ၢ်မၢပှၤမၤစၢၤတကဲနမ့ၢ် မၤစၢၤမ့ၢ်သ့မးတဂၤဂၤ ခီပညီန့ၣ် နအိၣ်ဖဲဒ်ဖးယံာ်ယံာ်ဒံးဧါမ့ၢ်နီၤ, ဒီးနအိၣ်လၢညါခါမ့ၢ်နီၤန့ၣ် နတဲမ့ၢ်ဘၣ်ယကဖံကွၢ်နၤနီၤ, နအိၣ်လၢညါခါန့ၣ် မ့ၢ်ညါခါန့ၣ် ခီပညီနအိၣ်လၢဟံၣ်ဖိဃီပူၤဘျီယံာ်လံ, နအိၣ်လၢနဟံၣ်ဖိဃီပူၤဘျီယံာ်လံ လၢအပူၤကွံာ်န့ၣ်, အိၣ်နီတဘျီဘၣ်နီၤ, အိၣ်ကၠီပှၢ်လီၤနီၤ, အိၣ်ကၠီပှၢ်တုၤလၢခဲနီၤ, မ့ၢ်န့ၣ်လၢညါခါနဒူသဝီပူၤလီၤ, နကစၢ်ဒူနကစၢ်သဝီန့ၣ် နအိၣ်ဖျဲၣ်လီၤ, လၢသထိမိန့ၣ်, သထိမိန့ၣ် လၢယအိၣ်ပာ်လၢသုးက့တၢန့ၣ်မ့ၢ်နီၤ, လၢသုးက့တၢန့ၣ်, လၢတဝီနၢ်ဟူ, နၢ်ဟူဘၣ်, ယအိၣ်န့ၣ်လၢထီၣ်ဘျီခံယဲၢ် အဃိဒီး နာ်က့, မ့ၢ်မ့ၢ်မ့ၢ်, တဲဘၣ်နာ်က့ဘၣ်နီတမံၤဘၣ် ထဲန့ၣ်တၢ်ဘျုး.